နံၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တနံၤညါအံၤ ယအိၣ်ဒီးတၢ်ကစီၣ်တခါနၤ, ယထံၣ်အဝဲပယီၤတၢ်ကစီၣ်သန့တခါကွဲးလီၤဃာ်ဝဲဒၣ်, အဃိသတးဒီးန့ၣ်ဒီး ယမၢဝဲတံၤသကိးလၢမၤစၢၤညီနုၢ်ညါတဂၤ ကွဲးဒုးကဲထီၣ်န့ၢ်ကဒါက့ၤယၤလၢပှၤကညီကျိာ်န့ၣ်လီၤ. တၢ်ကစီၣ်တခါအံၤန့ၣ်ဒီး အခိၣ်တီကွဲးဝဲဒၣ်ကကးအံၤ တဲဝဲကညီဖီၣ်စုကဝဲၤသၢဖု လဲၤထီၣ်ဝဲလၢပယီၤသုးကီၣ်ကး တၢ်မၤလၤကပီၤဝဲ ကညီကီၢ်စဲၣ်မုၢ်နံၤ 70 ဝီတဝီမိၢ်တၢ်ရဲၣ်တၢ်ကျဲၤ ကနၣ်မ့ၢ်ထံနီၤ, တၢ်ကစီၣ်ခိၣ်တီကနၣ်မ့ၢ်ထံ တဲဝဲဒၣ်ကညီဖီၣ်စုကဝဲၤသၢဖု လဲၤထီၣ်ဝဲ ပယီၤသုးကီၣ်ကး, ပယီၤသုးကီၣ်ကး အတၢ်မၤလၤကပီၤဝဲကညီကီၢ်စဲၣ်မုၢ်နံၤ 70 ဝီတဝီ, အဝဲအံၤန့ၣ် ပယီၤမၤဝဲနီၤ, ပှၤတဂၤတမ့ၢ်ပှၤကညီမၤဝဲဒၣ်ဘၣ်အီၤ ပယီၤမၤဝဲဒၣ် ကညီကီၢ်စဲၣ်မုၢ်နံၤ ပှဲၤထီၣ်အနံၣ် 70 အတၢ်ရဲၣ်တၢ်ကျဲၤန့ၣ်လီၤ. အဃိသတးဒီးန့ၣ်ဒီး ကညီဖီၣ်စုကဝဲၤသၢဖု လဲၤဝဲဒၣ်န့ၣ်လီၤ. တၢ်ကစီၣ်တခါအံၤန့ၣ်ဒီး အခီၣ်ထံးခီၣ်ဘိန့ၣ်ဒီး ဟဲဝဲဒၣ်လၢ People Spring ကွဲးလီၤဃာ်ဝဲဒၣ်ဖဲလါနိၣ်ဝ့ဘၢၣ် 7 သီ 2025 ဖဲတၢ်တနံၤညါအံၤန့ၣ်လီၤ. ကဲ, ပကလဲၤကွၢ်ပကွၢ်ထံၣ်ဖးပယီၤမၤ ကညီကီၢ်စဲၣ်မုၢ်နံၤမ့ၢ်အတၢ်ကမၤက့ၤသးကလဲၣ်, တၢ်ကစီၣ်ကွဲးဃာ်ဝဲဒၣ်ကလဲၣ်, တဲဝဲဒၣ်ကကအံၤ ကညီကီၢ်စဲၣ်မုၢ်နံၤပှဲၤထီၣ်အနံၣ် 70 အမိၢ် လၢအဘၣ်တၢ်ရဲၣ်ကျဲၤမၤလၤကပီၤအီၤလၢပယီၤသုးကီၣ်ကးအံၤအံၤန့ၣ် ကညီဖီၣ်စုကဝဲၤသၢဖု အခိၣ်အနၢ်တဖၣ်လဲၤထီၣ်ဝဲန့ၣ် သ့ၣ်ညါဘၣ်န့ၣ်လီၤ. တၢ်တခါန့ၣ်ဒုး ပတပာ်ဒ့ၣ်ပာ်ကမၣ်အသုဝဲသ့ၣ်တဖၣ်ဘၣ်. ဘၣ်မနုၤအဃိသတးလဲၣ် အသုဝဲသ့ၣ်တဖၣ်ဒီး တၢ်မ့ၢ်တဲအမၤတၢ်ပတုာ်တၢ်ခးဒီးပယီၤ အဃိသတးဒီးန့ၣ်ဒီး တမ့ၢ်အဝဲအံၤတဘျီဘၣ် လၢအပူၤကွံာ်လံၤလံၤလံၤ ပယီၤမ့ၢ်ဘၣ်တၢ်ရဲၣ်တၢ်ကျဲၤတခါခါန့ၣ်ဒီး အသုဝဲလဲၤထီဘိလီၤ. အဃိန့ၣ်ဒီး ခီဖျိလၢတၢ်ဖံးသကိးမၤသကိးအဃိန့ၣ်ဒီး လဲၤဝဲဒၣ် ပတပာ်ဒ့ၣ်ပာ်ကမၣ်သုဝဲဘၣ်. ဝံၤလီၤန့ၣ် ကွဲးဝဲဒၣ်တနံၤအံၤ October 7 သီအနံၤ သုးကီၣ်ကးတဖၣ်မၤလၤကပီၤဝဲ ကညီကီၢ်စဲၣ်မုၢ်နံၤပှဲၤထီၣ် 70 ဝီတဝီအတၢ်ရဲၣ်တၢ်ကျဲၤ ဖဲကညီကီၢ်စဲၣ် ဝ့ၢ်ခိၣ်လၢအမ့ၢ်ဖးအါ ကဝီၤလွံၢ် သံရံးပျီအပူၤန့ၣ်လီၤ. သံရံးပျီအပူၤန့ၣ်လီၤ. တၢ်လီၢ်တၢ်ကျဲဃီန့ၣ် ဒုးတဲတဘၣ်ဘၣ် ဘၣ်ဆၣ်နာ်က့ဒီး မၤဝဲဒၣ်လၢဝ့ၢ်ဖးအါအပူၤလီၤ တဲဝဲဒၣ် ကကန့ၣ် ဝံၤဘျီန့ၣ်ဒီး ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် လၢမုၢ်အံၤအပူၤန့ၣ် ကညီသၢဖု လၢအဘိးဘၣ်ပာ်ဖျါဝဲလၢ ဖိးသဲစး လၢအဝဲသ့ၣ်မ့ၢ်ပှၤတူၢ်လိာ်အၢၣ်လီၤဝဲသုးကီၣ်ကးအတၢ်ဃုထၢ ဒ်အမ့ၢ်ကညီဖီၣ်စုကဝဲၤသၢဖု လၢအမ့ၢ် ကညီသုးခိးကီၢ်ဆၢ BGF အဝဲန့ၣ်တိခိၣ်တဖု ဝံၤဘျီန့ၣ်ဒီး ကညီတၢ်မုာ်တၢ်ခုၣ်ကီၣ်ကးကရၢ KNU KNLA PC အဝဲန့ၣ်ခံဖုတဖု ဒီး DKBA ခိၣ်နၢ်တဖၣ် ဟဲထီၣ်ဝဲလၢတၢ်မၤလၤကပီၤအမူးဝဲအံၤန့ၣ်လီၤ. သၢဖုတဖုန့ၣ်ဒီး DKBA ဝံၤဘျီန့ၣ် ကွဲးဝဲဒၣ် ဆူမဲာ်ညါ တဲဝဲဒၣ် BGF အံၤ မ့ၢ်ဝဲပယီၤသုးအစုတီၤဖီလာ် သုးခိးကီၢ်ဆၢအသိး DKBA ဒီး KNLA PC သ့ၣ်တဖၣ်သနာ်က့ ဆဲးလီၤစုမုၢ်ကျၢၢ် ဒီးအၢၣ်လီၤတူၢ်လိာ် လၢတၢ်ပတုာ်တၢ်ခးလိာ်အသးဒီးပယီၤအဃိ မ့ၢ်ဝဲပယီၤအတၢ်တိစၢၤမၤစၢၤကရၢတဖၣ်စ့ၢ်ကီးန့ၣ်လီၤ. ပယီၤတၢ်ကစီၣ်ကွဲးတၢ်ခါန့ၣ်ဒုး အတၢ်ဒုးဘၣ်က့ၤနၤ တကမၣ်က့ၤဘၣ်. ခီဖျိလၢနသု လဲၤမၤတၢ်ပတုာ်တၢ်ခးဒီး ကဲထီၣ်ဝဲဒၣ်တၢ်တိစၢၤမၤစၢၤ လၢပယီၤသုးသ့ၣ်တဖၣ်အဂီၢ်န့ၣ်လီၤ. တၢ်ကစီၣ်တခါအံၤကွဲးဝဲဒၣ်တထီဘၣ်. ကွဲးကဒီးဝဲဒၣ်ဆူမဲာ်ညါတစဲး တဲဝဲဒၣ် BGF အပှၤပၢၤလီၢ်ဆ့ၣ်နီၤ စီၤဆံၣ်သူး ဒီးလီၢ်ကဝီၤသုးခိၣ်သုးနၢ်တဖၣ် KNU KNLA PC တခီ ကရၢခိၣ်ခံလၢအမ့ၢ်ဝဲ Doctor နီၢ်ကပီၤထူ ဒီးအကရၢဖိတဖၣ် လၢ DKBA တကပၤတခီ သုးခိၣ်စွ့ၤဝၣ် ဒီးအပှၤတဖၣ် ဟဲထီၣ်ဝဲန့ၣ် ပထံၣ်ဘၣ်န့ၣ်လီၤ. အဝဲန့ၣ်ဒုးမ့ၢ်ပှၤလၢပ နၢ်ဟူဒီးပသ့ၣ်ညါအသုဝဲသ့ၣ်တဖၣ်ဂ့ၤဂ့ၤဘၣ်ဘၣ်လီၤ. သရၣ်မုၣ် Doctor နီၢ်ကပီၤထူနာ်က့ ပထံၣ်ဘၣ်, သုးခိၣ်စွ့ၤဝၣ်နာ်က့ ထံၣ်ဘၣ်က့ၤ သ့ၣ်ညါပသးဂ့ၤကစဲးဒီးအံၤတဂၤအံၤ လဲၤဝဲဒၣ်လၢတၢ်ရဲၣ်တၢ်ကျဲၤတဘျီညါအံၤစ့ၢ်ကီးန့ၣ်လီၤ. ဝံၤဘျီန့ၣ်ဒီး ပဒိၣ်စီၤစွ့ၤမီ အအံၤတဂၤန့ၣ်ဒုးတဘၣ်ဘၣ်တသ့ဘၣ်, လၢအမ့ၢ် KNU ဒူပျၢ်ယၤကီၢ်ရ့ၣ်ခိၣ် အပှၤပၢၤလီၢ်ဆ့ၣ်နီၤလီၢ်လံၤသနာ်က့ ဟဲထီၣ်ဝဲစ့ၢ်ကီးလီၤန့ၣ် သ့ၣ်ညါဘၣ်န့ၣ်လီၤ. လၢတၢ်ဂီၤပူၤဒုးပထံၣ် ပဒိၣ်လီၢ်လံၤ စွ့ၤမီ အဝဲပာ်လၢပှၤကျါ, ဝံၤဘျီန့ၣ်ဒီးကွဲးက့ၤဝဲဒၣ်လၢအကတၢၢ်ကညီကီၢ်စဲၣ်မုၢ်နံၤအံၤ တၢ်မၤလၤကပီၤအီၤစးထီၣ် လါနိၣ်ဝ့ဘၢၣ် 5 သီတုၤလၢ 10 သီ, ဒီးဖဲတၢ်မၤမူးမၤပှဲၤအဆၢကတီၢ်အံၤန့ၣ် လၢဖၣ်အၣ်ဝ့ၢ်ပူၤန့ၣ် သုးကီၣ်ကးတဖၣ်မၤဃံးထီၣ်ဝဲတၢ်ဘံၣ်တၢ်ဘၢန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီး အဝဲန့ၣ်ဒီး ပယီၤမၤဝဲဒၣ်ကညီကီၢ်စဲၣ်မုၢ်နံၤ အနီၢ်ကီၢ်န့ၣ်ဒုး ပမ့ၢ်မၢလၢကညီမၤဒုးဘၣ်ဒီး ကဖျါခံဖးလၢ်ဒိၣ်တစဲးဖိနၤ ဘၣ်ဆၣ်နာ်က့ခီန့ၣ်ဒီး ပမ့ၢ်မၤန့ၣ်မ့ၢ် မ့ၢ်ပယီၤက့ၤပှၤအခွဲးအကီၢ် နဘၣ်သးအုးကဒီးကန့ၣ်တခါဒီးက့ၤ တၢ်လၢပယီၤန့ၣ် အသူၣ်တအဲၣ်လိာ်အသးတအဲၣ်ဘျၢဘၣ် နမ့ၢ်မၤဘၣ်တဘၣ် အဝဲမ့ၢ်မၤတံာ်တာ်နၤ နတၢ်ဖံးတၢ်မၤလီၤပှီၢ်သ့လီၤ. အဃိန့ၣ်ဒီး တုၤမ့ၢ်လၢအဝဲမ့ၢ်မၤဝဲဒၣ်ကါအံၤဘျီန့ၣ်ဒီး ဟဲထီၣ်ဂ့ၤဧါနဘၣ်လဲၣ်, ဟဲထီၣ်တဂ့ၤဘၣ်ဒီးနဘၣ်လဲၣ်, နကွၢ်ဃံဧါနဘၣ်လဲၣ်, နကွၢ်တဃံဘၣ်ဒီးနဘၣ်လဲၣ်လီၤ. တၢ်တခါန့ၣ် တၢ်ဖးကွၢ်ကး, အဝဲန့ၣ်ဒီးမ့ၢ်ဝဲဒၣ် People Spring ကွဲးလီၤဃာ်ဝဲဒၣ်ဘၣ်ဃးဒီး ပယီၤသုးကီၣ်ကးမၤဝဲဒၣ်ကညီကီၢ်စဲၣ်မုၢ်နံၤထီၣ်ဘးဝဲဒၣ် အနံၣ် 70 အတၢ်ကစီၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.